တနွံညါပကစးမၤလိဘၣ်ဃးဒီးကစၢ်ယွၤအိၣ်ဒီးတၢ်တိာ်ကျဲၤ တၢ်ရဲၣ်တၢ်ကျဲၤဒီးတၢ်ကူၣ်ထီၣ်ဖးလီၤလၢပတၢ်သူၣ်ကျိၣ်သူၣ်စ့လၢပတၢ်အိၣ်မူအပူၤ, ဘၣ်ထွဲဒီးတၢ်ဂ့ၢ်တခါအံၤ ညီနုၢ်ပှၤတပီၢ်ဆိကမိၣ်အါဘၣ် ဘၣ်ဃးလၢတနံၤတနံၤ ပကဘၣ်သူၣ်ကျိၣ်သူၣ်စ့ဒ်လဲၣ်, ဒီးဘၣ်ဃးဒီးတၢ်ဟ့ၣ်တိၢ်မၤဘူၣ်မ့ၢ်ဂ့ၤ ပတပီၢ်ဆိကမိၣ်ထွဲအါဘၣ်. ညီနုၢ် အိၣ်ဘှံးနံၤဘၣ်လံ ကဲဖိမုၣ်ဖိခွါလဲၤမၤလီၤဖှံက့တဘးခံဘး, ကဲလၢ ပဟ့ၣ်လီၤသးဘၣ်ဘၣ်ဝံၤလၢ ပလဲၤ ပဝံထီၣ်ထွဲ ပလဲၤ ပလဲၤဘါယွၤ ဒီးပဟ့ၣ်တိၢ်မၤဘူၣ်ဒီးပဟဲက့ၤ. တနံၤညါအံၤ ပအဲၣ်ဒိးမၤလိ ဒီးဒုးသ့ၣ်ညါလၢကစၢ်ယွၤထံၣ်ဝဲဒၣ်လၢတၢ်သ့ၣ်တဖၣ်အံၤမ့ၢ်တၢ်အရ့ဒိၣ်ထဲထဲလဲၣ်ဒီး ဘၣ်ဃးဒီးတၢ်ဟဲစိာ်တိၢ်မၤဘူၣ်န့ၣ် အဘၣ်ထွဲစ့ၢ်ကီးဒီးလၢတၢ်ဟဲဆူကစၢ်ယွၤအအိၣ် တၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤ တၢ်ဟဲဟ့ၣ်လၤဟ့ၣ်ကပီၤဝဲဒၣ်ကစၢ်ယွၤအမံၤ. ဖဲနဟဲလၢကစၢ်ယွၤအအိၣ် နဟဲဘူၣ်ထီၣ်ဘါထီၣ်အီၤ နဟဲသးဝံၣ်စံးထီၣ်ပတြၢၤအီၤ နဟဲဟ့ၣ်လၤကပီၤအမံၤန့ၣ် မ့ၢ်တပၣ်ဒီးတိၢ်မၤဘူၣ်ဘၣ်န့ၣ်န့ၣ် ပကတဲလဲၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီန့ၣ်န့ၣ် အတလၢထီၣ်ပှဲၤထီၣ်လၢာ်လၢာ်ဆ့ဆ့ဘၣ်, အတလၢထီၣ်ပှဲၤထီၣ်ခဲလၢာ်ဘၣ်. ဒီးဘၣ်မနုၤဃိလၢစ့န့ၣ်န့ၣ် မ့ၢ်တၢ်ရ့ဒိၣ်လဲၣ်. ဘၣ်မနုၤဃိလၢကစၢ်ယွၤဘၣ်ထံၣ်ဝဲဒၣ်စ့န့ၣ် မ့ၢ်တၢ်ရ့ဒိၣ်လဲၣ်. ပတဲဖဲမဟါလံနီၤ ဘၣ်ဃးဒီးကျိဒီးစ့န့ၣ်န့ၣ် အဟဲလၢပကပၢၤကပှၤ အခီပညီပလုၢ်ထီၣ်တ့ၢ်လံဝဲဒၣ် ပသး ပလုၢ်ထီၣ်တ့ၢ်ဝဲဒၣ် ပတၢ်ဆၢကတီၢ် ပတၢ်သ့တၢ်ဘၣ် ပဂံၢ်ပဘါ ပလဲၤမၤတၢ်ဖံးတၢ်မၤတၢ်နီၤ တၢ်သ့ၣ်တဖၣ်န့ၣ် ဝံၤလၢပန့ၢ်က့ၤစ့, ဒီးဖဲနဟဲစိာ်တိၢ်မၤဘူၣ် နဟဲဟ့ၣ်ဝဲဒၣ်စ့ ဟဲဟ့ၣ်ဝဲဒၣ်တိၢ်မၤဘူၣ် တဘျီလၢ်လၢ်လၢနဟဲဘူၣ်ထီၣ်ဘါထီၣ်ကစၢ်ယွၤအခါန့ၣ်န့ၣ် စ့တခါန့ၣ်န့ၣ် အကဲထီၣ်ဝဲဒၣ် လံာ်စီဆှံကိးဝဲဒၣ်လၢတၢ်စီဆှံ, ကဲထီၣ်ဝဲဒၣ်အစီဆှံလံ, ဘၣ်ဃးဒီးကစၢ်ယွၤ, ဒီးတကးဒံးဘၣ်န့ၣ်န့ၣ် အပာ်ဖျါထီၣ်ဝဲစ့ၢ်ကီးလၢနဟဲလုၢ်ထီၣ်ဝဲဒၣ်နသး ဒီတဂၤညါ, နတဲယၤန့ၣ်ကသ့စ့ၢ်ကီးလီၤ. ဘၣ်မနုၤဃိလဲၣ်, စ့လၢနန့ၢ်ခါန့ၣ်န့ၣ် အပၣ်ဃုာ်ဒီးနဂံၢ်နဘါ နကပၢၤကဝါ နတၢ်ဆၢကတီၢ် နတၢ်သ့တၢ်ဘၣ်သ့ၣ်တဖၣ်န့ၣ်လံ. နလဲၤမၤအီၤ နဒိးန့ၢ်ဘၣ်ဒီးနဟဲစိာ်အလီၢ်ဒ်သိး နလုၢ်ထီၣ်ဝဲဒၣ်နသးဆူကစၢ်ယွၤအအိၣ်. ယကဖးဒုးသ့ၣ်နီၣ်ထီၣ်လိာ်သးကဒီးဖဲလံာ်ရိမ့ၤ အခိၣ် 12 ဆၢဖိ 1 တုၤလၢ 2, လၢတၢ်န့ၣ်အဃိ ယဒီပုၢ်ဝဲၢ်သ့ၣ်ဧၢ, မ့ၢ်လၢကစၢ်ယွၤ အတၢ်သးကညီၤဒိၣ်ဝဲအါဝဲလၢပဖီခိၣ်အဃိ, ယဃ့ကညးသုလၢသုကလုၢ်ထီၣ်သုသး ဒ်တၢ်လုၢ်မူစီဆှံဆူကစၢ်ယွၤအအိၣ်အသိး, ပာ်စီဆှံသုသးလၢအတၢ်မၤအဂီၢ်, ဒီးမၤသးမုာ်သးခုဂီၤတက့ၢ်. တၢ်အံၤမ့ၢ်တၢ်ဘူၣ်ထီၣ်ဘါထီၣ်အမ့ၢ်အတီ လၢသုကြၢးမၤအီၤန့ၣ်လီၤ. လံာ်စီဆှံပာ်ဖျါဝဲဒၣ်လုၢ်ထီၣ်သုသးဒ်တၢ်လုၢ်မူစီဆှံ. လၢလံာ်စီဆှံလီၢ်လံၤတကတြူၢ်န့ၣ် ပှၤမ့ၢ်ဟဲလုၢ်ထီၣ် ဆၣ်ဖိကီၢ်ဖိအဟဲလုၢ်ထီၣ်တၢ်ဆူကစၢ်ယွၤအအိၣ်န့ၣ် ပှၤဘၣ်မၤယဲလဲၣ်, ပှၤဘၣ်မၤသံဝဲ, ဒ်မးလၢလုၢ်ထီၣ်ဆူကစၢ်ယွၤအအိၣ်. တုၤလၢလံာ်စီဆှံအသီတကတြူၢ်ဖဲအံၤန့ၣ် ကွဲးဝဲဒၣ်လၢတၢ်လုၢ်မူ, တမ့ၢ်တၢ်လုၢ်သံဘၣ်. တဲဒၣ်ပကဘၣ်လုၢ်ထီၣ်ပသးဒ်တၢ်လုၢ်မူ, အခီပညီတမ့ၢ်လၢပကဘၣ်လဲၤထီၣ်လၢလၢၢ်ခိၣ်လၢဆဲးသံလီၤပသးလၢဒုး, အအံၤကစၢ်ယွၤ, ယနီၢ်ခိနီၢ်သးဒီတဂၤညါန့ၣ်န့ၣ် ကဲနတၢ်လီၤ, ယလုၢ်ထီၣ်ဆူနအိၣ်လံ တမ့ၢ်ကန့ၣ်ဘၣ်. ပကဘၣ်လုၢ်ထီၣ်ပသးဒ်တၢ်လုၢ်မူစီဆှံ, အခီပညီကလဲၣ်, နမ့ၢ်လုၢ်ထီၣ်ဝဲဒၣ် နနီၢ်ခိနီၢ်သးဒီတဂၤညါဆူ ကစၢ်ယွၤအအိၣ်လံဘျီဒုးန့ၣ် တမ့ၢ်နလဲၤဆဲးသံလီၤနသးယဲန့ၣ်ဘၣ်နီၤ, ခီပညီ ဒ်တၢ်လုၢ်မူ ခီပညီနမူဒံးလီၤ, တမ့ၢ်နမၤသံလီၤနသးဘၣ်. နနီၢ်ခိဒီတဂၤညါ နနီၢ်သးဒီတဂၤညါဆူကစၢ်ယွၤအအိၣ်လံဘျီဒုးန့ၣ် အခီပညီနနီၢ်ခိနီၢ်သးနက့ၢ်နဂီၤခဲလၢာ်န့ၣ်န့ၣ် အတဘၣ်ထွဲတနၤလၢၤဘၣ်. တၢ်နလုၢ်ထီၣ်ဆူကစၢ်ယွၤအအိၣ်လံဘျီဒုးန့ၣ် နနီၢ်ခိနီၢ်သးခဲလၢာ်ခဲဆ့န့ၣ် ဘၣ်ထွဲက့ၤဒီးကစၢ်ယွၤ, ကဲက့ၤဝဲဒၣ်ကစၢ်ယွၤအတၢ်လံ. မ့ၢ်တဲလၢနၢ်ပၢၢ်ညီန့ၣ် နအိၣ်မူလၢဟီၣ်ခိၣ်ချၢအံၤန့ၣ် နအိၣ်မူက့ၤဝဲဒၣ်လၢကစၢ်ယွၤအဂီၢ်, တမ့ၢ်နအိၣ်မူက့ၤလၢနနီၢ်ကစၢ်အဂီၢ်လၢၤဘၣ်. ဒီးနမ့ၢ်ကဲပှၤတဂၤလၢအိၣ်လၢ ကစၢ်ယွၤတၢ်ပၢဆှၢအဖီလာ် မျးကယၤပှဲၤပှဲၤဂၢၢ်ဂၢၢ်ကျၢၤကျၢၤန့ၣ်န့ၣ် အဝဲန့ၣ်ကဲဒၣ်တၢ်ဂ့ၤဒိၣ်ကတၢၢ်လၢနဂီၢ်လီၤ. ဘၣ်မနုၤအဃိလဲၣ်, ကစၢ်ယွၤန့ၣ် အအဲၣ်နၤဒိၣ်န့ၢ်ဒံးနအဲၣ်လီၤနကစၢ်သးဒံး. ကစၢ်ယွၤဘၣ်သးထံၣ်ဝဲဒၣ်လၢ တၢ်ဆိၣ်ဂ့ၤဆိၣ်ဝါကလူၤပိာ်ထွဲနခံ, တၢ်မၤနၢၤကလူၤပိာ်ထွဲနခံ, ကစၢ်ယွၤအဲၣ်ဒိးလီၣ်ဖျါထီၣ် အတၢ်အဲၣ်အတၢ်ဂ့ၤတၢ်ဝါအစိကမီၤအလၤကပီၤ ခီဖျိနတၢ်အိၣ်မူ. ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤမ့ၢ်ထံၣ်ဘၣ်ယၤန့ၣ် ပှၤထံၣ်ဘၣ်ပၢ်ကစၢ်ယွၤလံ. အဃိန့ၣ် ပှၤမ့ၢ်ထံၣ်ဝဲဒၣ်နၤနၤယၤယၤန့ၣ်န့ၣ် ပှၤကြၢးတဲသ့လၢပှၤထံၣ်ဘၣ်စ့ၢ်ကီးကစၢ်ယ့ၣ်ၡူးခရံာ်လံ. တၢ်သိၣ်လိတနံၤညါအံၤန့ၣ် ဘၣ်ဃးဒီးလၢ ပအဲၣ်ဒိးထံၣ်ဝဲဒၣ် တၢ်အိၣ်ဖှိၣ်ဖိ ဒီပုၢ်ဝဲၢ်လၢခရံာ်ဖိ ကိးဂၤဒဲးန့ၣ်န့ၣ် သ့ၣ်ညါနၢ်ပၢၢ် ဘၣ်ဃးဒီးကစၢ်ယွၤတၢ်ဘၣ်သးလၢပကဘၣ်သူကျိၣ်သူစ့ဒ်လဲၣ်, ဒီးဘၣ်ထွဲဒီးတိၢ်မၤဘူၣ်သ့ၣ်တဖၣ်ကစၢ်ယွၤထံၣ်ဝဲဒ်လဲၣ်, ဒီးလၢတၢ်ခဲလၢာ်န့ၣ်မ့ၢ်တၢ်ဂ့ၤလၢနဂီၢ်လီၤ. ဒ်သိးလၢနကထူၣ်ဖျဲးထီၣ်ဝဲဒၣ်လၢဒ့ကမၢ်, ဒ်သိးလၢနကထူၣ်ဖျဲးထီၣ်ဝဲဒၣ်လၢစ့အကုၢ်, ဘၣ်မနုၤဃိလဲၣ် နမ့ၢ်ကဲပှၤတဂၤလၢ ကဲဒံးစ့အကုၢ်န့ၣ် ကစၢ်ယွၤကမၤအါထီၣ်နဘုဖီမတၤန့ၣ် ကစၢ်ယွၤမၤဝဲတသ့ဘၣ်. ဘၣ်မနုၤဃိလဲၣ် နဘါဒံးဝဲဒၣ်ဒံးစ့တခါန့ၣ်, ဒံးစ့တခါန့ၣ် မ့ၢ်ဒံးဝဲဒၣ်နသရၣ်ဒံး, နကဘၣ်ပာ်ဆိကစၢ်ယွၤဆိလၢညါ, နဘၣ်ဟ့ၣ်ဆိတၢ်ခွဲးတၢ်ယာ်လၢကစၢ်ယွၤပၢနတၢ်အိၣ်မူ လၢာ်လၢာ်ဆ့ဆ့ဃုာ်ဒီးနတၢ်သူကျိၣ်သူစ့ခဲလၢာ်, မ့ၢ်လၢန့ၣ်န့ၣ် ကစၢ်ယွၤမၤအါထီၣ်ဝဲဒၣ်နဘုဖီသ့, ကစၢ်ယွၤထံၣ်သ့ၣ်ညါဝဲဒၣ်လၢ မ့ၢ်တၢ်ဂ့ၤဒိၣ်ကတၢၢ်လၢနကဘၣ်အိၣ်လၢကစၢ်ယွၤတၢ်ပၢဆှၢအဖီလာ်. စဲးဖးထီၣ်အဆၢဖိ 2, တဘၣ်အိၣ်မူထိၣ်သုသးလၢပှၤဟီၣ်ခိၣ်ဖိတဖၣ်အတၢ်အိၣ်မူအတီၤတဂ့ၤ. မ့မ့ၢ်တခီပျဲယွၤလဲလိာ်သု လၢသုသူၣ်ကံၢ်သးလဲ, ခီဖျိတၢ်လဲလိာ်ကွံာ်သုတၢ်ဆိကမိၣ်လၢာ်လၢာ်ဆ့ဆ့တက့ၢ်. အန့ၣ်ဒီးသုကသ့ၣ်ညါကစၢ်ယွၤအတၢ်ဘၣ်သး, တၢ်လၢအဂ့ၤ, ဒီးတၢ်လၢအဒုးသးမုာ်သးခုအီၤ, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်လီၤ. ကစၢ်ယွၤဘၣ်သး, ကစၢ်ယွၤအဲၣ်ဒိးဟ့ၣ်နၤတၢ်မတၤလဲၣ်, တၢ်လၢအဂ့ၤ. ပကဖးသကိးဖဲ 2 မိၤၡ့အခိၣ် 23 ဆၢဖိ 14 တုၤလၢ 15. တနံၣ်န့ၣ် မၤမူးဖးဒိၣ်သၢမူးလၢတၢ်မၤလၤကပီၤယၤအဂီၢ်တက့ၢ်. လၢလါအၤဘံၣ် လါလၢသုဟးထီၣ်ကွံာ်လၢကီၢ်အဲၤကူပတူးအပူၤန့ၣ်, မၤဘူၣ်ကိၣ်တအိၣ်ဘၣ်ဒီးကိၣ်မံၤအမူး, ဒ်ယမၤလိတ့ၢ်သုအသိးန့ၣ်တက့ၢ်. ဖဲဘူၣ်အံၤအဆၢကတီၢ် 7 သီအသီတီၢ်ပူၤန့ၣ်, သုတဘၣ်အီၣ်ကိၣ်လၢဘၣ်တၢ်မၤအီၤလၢကိၣ်မံၤန့ၣ်နီတစဲးဘၣ်. သုမ့ၢ်တဟဲစိာ်တၢ်မၤဘူၣ်တမံၤဘၣ်ဒီးဟဲဘါထီၣ်ယၤနီတစုတဂ့ၤ. တၢ်တခါအံၤမ့ၢ်အကျိးထံဝဲ ကဘၣ်ယၤန့ၣ် ယဖးလၢကလီၤဝါကျိာ်န့ၣ် တဲဝဲဒၣ် No one is to appear before me empty-handed. လၢ Mason ကျိးထံဝဲဒၣ်လၢ ဒီးပှၤတဘၣ်အိၣ်ဖျါလၢယမဲာ်ညါအိၣ်ကလီဘၣ်. ဖဲဖဲအံၤန့ၣ် ပှၤအံၣ်စရ့လးလၢမ့ၢ်ဒၣ်ကစၢ်ယွၤပှၤဂီၢ်မုၢ်န့ၣ် ထူၣ်ဖျဲးထီၣ်လၢကုၢ်အလီၢ်, ကစၢ်ယွၤမၤထူၣ်ဖျဲးထီၣ်ဒီး ဖဲအဝဲဟးထီၣ်လၢကီၢ်အဲၤကူပတူးပူၤခါန့ၣ်န့ၣ် ဒိးန့ၢ်ဘၣ်ဒီးတၢ်ထူးတၢ်တီၤ ပှၤကီၢ်အဲၤကူပတူးဖိဟ့ၣ်လီၤတၢ်ထူးတၢ်တီၤအါအါဂီၢ်ဂီၢ်လီၤ. ဒီးခဲခဲအံၤန့ၣ် ကစၢ်ယွၤတဲဝဲဒၣ်လၢကလဲၣ်, တဲဒၣ်ဖဲသုဟဲဘူၣ်ထီၣ်ဘါထီၣ် ဟဲလၢကစၢ်ယွၤအအိၣ်န့ၣ်န့ၣ် ပှၤတဘၣ်ဟဲအိၣ်ဖျါလၢယမဲာ်ညါအိၣ်ကလီဘၣ်. ခီပညီတဘၣ်ဟဲ empty hand လၢကလီၤဝါကျိာ်န့ၣ် No one is to appear before me empty-handed. ခီပညီဟဲလၢကစၢ်ယွၤအအိၣ်န့ၣ် စုန့ၣ်န့ၣ် တဘၣ်ကလီကလီဘၣ်, ဘၣ်ဟဲကၠီၤတိၢ်မၤဘူၣ်, ဘၣ်ဟဲကၠီၤတၢ်ဟ့ၣ်. နမ့ၢ်ဟဲလၢကစၢ်ယွၤအအိၣ် ဟဲဘူၣ်ထီၣ်ဘါထီၣ်ကစၢ်ယွၤ, ဟဲမၤမူးသးဖှံ, ဟဲမၤလၤကပီၤ ဟ့ၣ်လၤကပီၤကစၢ်ယွၤအမံၤ လၢတၢ်လုၢ်ဟံၣ်အပူၤန့ၣ်န့ၣ် တဘၣ်ဟဲစုကလီကလီဘၣ်, ဟဲကၠီၤဃုာ်ဒီးတၢ်ဟ့ၣ်. အဃိန့ၣ် နထံၣ်ဝဲဒၣ်လၢကစၢ်ယွၤန့ၣ်န့ၣ် ပာ်ပနီၣ်ဝဲဒၣ် ဖျါပျီပျီရှဲရှဲလီၤလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်မၤလၤကပီၤကစၢ်ယွၤ, တၢ်မၤမူးသးဖှံ စံးထီၣ်ပတြၢၤကစၢ်ယွၤန့ၣ် မ့ၢ်တပၣ်ဃုာ်ဒီး စုတၢ်ဟ့ၣ်ဘၣ်, မ့ၢ်တပၣ်ဃုာ်ဒီးတိၢ်မၤဘူၣ်ဘၣ်, ပမ့ၢ်တဲလၢမုၢ်မဆါတနံၤညါအံၤနီၤ, မ့ၢ်တပၣ်ဃုာ်ဒီးတိၢ်မၤဘူၣ်တၢ်ဟ့ၣ်ဘၣ်န့ၣ်န့ၣ် တၢ်ဘူၣ်ထီၣ်ဘါထီၣ်တဘျီန့ၣ်န့ၣ် အတဝံၤဘၣ်, အတလၢထီၣ်ပှဲၤထီၣ်တဝၢ်ဘၣ်. ဖဲအံၤကစၢ်ယွၤတဲဒၣ်, ဒီးပှၤတဘၣ်အိၣ်ဖျါလၢယမဲာ်ညါအိၣ်ကလီဘၣ်. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤကအံၤနီၤ, ကိးနုၤဒဲးတချုးလၢ နဟဲလၢသရိာ်န့ၣ် အိၣ်ဘၣ်စၢၤလၢနသးအူလံတနွံညါအံၤ နကဟဲကၠီၤတိၢ်မၤဘူၣ်ဆံးအါလဲၣ်. တဘၣ်ခိးတုၤလၢအိၣ်ဘှံးနံၤဘၣ်လၢမုၢ်ဆ့ၣ်ထီၣ်ဂီၤခီ အိၣ်တၢ်ဆၢကတီၢ်အိၣ်ဒံးလီၤမံးနံး 10 အိၣ်လီၤ 5 မံးနံးလီၤ. ဘျီဒုးဃ့ကရီသးဘုးကရီဖျီၣ်ခံထၢၣ်မတၤန့ၣ် တဘၣ်မၤန့ၣ်ဘၣ်. ယဟ့ၣ်နၤအဒိ နပၢ်တဂၤန့ၣ် နကလဲၤကၠီၤန့ၢ်အီၤတၢ်ဟ့ၣ်တခါ အိၣ်ဘၣ်စၢၤလၢနသးပူၤလံ, နကလဲၤဟးအိၣ်သကိး, ဘၣ်သ့ၣ်သ့ၣ် ကဘၣ်လၢနပၢ်အအိၣ်ဖျဲၣ်မုၢ်နံၤဟဲတုၤ, တချုးလၢ နကလဲၤဟ့ၣ်အီၤတၢ်န့ၣ် အိၣ်ဘၣ်စၢၤလၢနသးပူၤလံ. ဘၣ်သ့ၣ်သ့ၣ်နကဟ့ၣ်အီၤဆ့ကၤကလၢၤတဘ့ၣ်, တနွံခံနွံ တချုးတၢ်ဆၢကတီၢ်တုၤဝဲန့ၣ်န့ၣ် မ့ၢ်ဝဲလၢအလါလၢအနံၣ် နလဲၤဃုပှ့ၤဘၣ်စၢၤလံ. နကလဲၤဟးလၢကျးတဘျုးဖျၢၣ်, နကလဲၤကွၢ်ဘၣ်စၢၤ မ့ၢ်ဆ့ကၤတဘ့ၣ်အကကလဲၣ်, မ့ၢ်အကၤဝဲကဘၣ်ဧါ အကလၢၤဧါ, နဃုပှ့ၤနၤလၢအဂ့ၤဂ့ၤဘ့ၣ် မ့ၢ်အတူၢ်ကယံၤဧါ, နပှ့ၤမူးမူးနီၢ်နီၢ် နဘိးပာ်န့ၢ်အီၤတုၤလၢမုၢ်နံၤဝဲန့ၣ် ဟဲတုၤနလဲၤဟးအိၣ်သကိးလၢနလဲၤကၠီၤဃုန့ၢ်အီၤဒီးတၢ်ဟ့ၣ်, အတအိၣ်နီတဘျီဘၣ်လၢအိၣ်နလဲၤအိၣ်သကိးနပၢ် နတဲသကိးဒၣ်တဲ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 လၢ ဘၣ်ဝံၤလီၤနီၤ, ဒီး ဘၣ်ဟ့ၣ်နၤတၢ်တခါဝဲ လူၤဘုးဘၣ်ဖျီကံထၢၣ်မတၤ စ့အိၣ် 5 ဘးလၢဟ့ၣ်လီၤလိာ်နပၢ်, အတအိၣ်ဘၣ် ပှၤတမၤဂ့ၤကန့ၣ်ဘၣ်. အဃိန့ၣ် တမံၤဃီလီၤလၢကစၢ်ယွၤန့ၣ်န့ၣ် တချုးလၢနဟဲဘူၣ်ထီၣ်ဘါထီၣ်လၢအိၣ်ဘှံးနံၤန့ၣ် လဲၤထုးထီၣ်ပာ်စၢၤဒိၣ်မးဘူး, လၢနွံဖးဖီန့ၣ်န့ၣ် လဲၤထုးထီၣ်ဆိပာ်စၢၤ, ချံပာ်စၢၤအီၤကၠၢ်ကၠၢ်နးနး, နကလဲၤကၠီဝဲဒၣ်တၢ်ဟ့ၣ်တခါအံၤ ဆူကစၢ်ယွၤအအိၣ်, ကစၢ်ယွၤကွၢ်ဝဲစ့ၢ်ကီးလၢနသူၣ်နသး နတၢ်ပာ်သး နထံၣ်ဝဲဒၣ်တၢ်ဝဲမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢထဲလဲၣ်, ဒီးယအဲၣ်ဒိးဒုးနၢ်ပၢၢ်နၤလၢတဘျီလၢ်လၢ်လၢနဟဲကၠီဒိၣ်မးဘူး ဆူကစၢ်ယွၤအအိၣ်န့ၣ်, တမ့ၢ်နဟဲဟ့ၣ်လီၤစ့ကန့ၣ်တမ့ၢ်ဘၣ်နီၤ, အကဲလၢနဟဲလုၢ်ထီၣ်ဃုာ်ဒီးစ့ၢ်ကီးနသး ဆူကစၢ်ယွၤအအိၣ် ဒ်တၢ်လုၢ်မူစီဆှံ, ဘၣ်မနုၤအဃိလဲၣ် ဒိၣ်မးဘူးစ့လၢနဟဲစိာ်တခါန့ၣ်န့ၣ် အပၣ်ဃုာ်ဒီးနဂံၢ်နဘါ နကပၢၤကဝါ နတၢ်ဆၢကတီၢ်လၢနလဲၤမၤအီၤ ဒီတနွံန့ၣ်န့ၣ် ပှၤကမၤတၢ်တနွံယဲၢ်သီတနီၤ ပှၤမၤတၢ်တနွံဃုသီတနီၤ, အဃိန့ၣ် ဖဲနဟဲစိာ်ဒိၣ်မးဘူးန့ၣ်န့ၣ် ဒ်သိးနဟဲလုၢ်ထီၣ်စ့ၢ်ကီးနသး ဆူကစၢ်ယွၤအအိၣ်, ဖဲစံးထီၣ်ပတြၢၤအခိၣ် 96 ဆၢဖိ 8 တုၤလၢ 9, စံးထီၣ်ပတြၢၤယွၤအမံၤ လၤသးကပီၤ, ဟဲစိာ်တၢ်မၤဘူၣ် ဒီးဟဲနုာ်ဆူအတၢ်လုၢ်ဟံၣ်အပူၤတက့ၢ်. တုၤမ့ၢ်တၢ်စီဆှံတဂၤအိၣ်ဖျါထီၣ်ဒီး တီၤလီၤလၢအမဲာ်ညါတက့ၢ်. ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ, ကနိးကစုလၢအမဲာ်ညါတက့ၢ်. ယကဖးစ့ၢ်ကီးလၢ Mason ဟ့ၣ်အမံၤအလၤကပီၤလၢယွၤ, စိာ်တၢ်မၤဘူၣ်, ဒီးဟဲနုာ်ဆူအဂၢၤပူၤတက့ၢ်. ဘူၣ်ထီၣ်ဘါထီၣ်ယွၤလၢတၢ်စီဆှံအဃံအလၤတက့ၢ်. ကနိးကစုလၢအမဲာ်ညါ ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. ဖဲအံၤတဲဒၣ်ဟဲဟ့ၣ်လၤကပီၤ ဟဲစံးထီၣ်ပတြၢၤယွၤအမံၤ, ဟဲဟ့ၣ်အမံၤအလၤကပီၤ ပဟဲဟ့ၣ်အီၤသ့ဒ်လဲၣ်. လၢကျါထံၣ်န့ၣ် ပၣ်ဃုာ်ဒီးပဟဲစိာ်ဝဲဒၣ်ဒိၣ်မးဘူၣ်, ပဘၣ်ဟဲစိာ်ဝဲဒၣ်တၢ်ဟ့ၣ်, နမ့ၢ်အဲၣ်ဒိးဟဲဃီၤဆူကစၢ်ယွၤအမဲာ်ညါ, ဟဲဃီၤဆူကစၢ်ယွၤတၢ်လုၢ်ဟံၣ်န့ၣ် နကဘၣ်ဟဲစိာ်ဒီးတၢ်ဟ့ၣ်, နကဘၣ်ဟဲစိာ်ဝဲဒၣ်ဒီးဒိၣ်မးဘူၣ်. ယအဲၣ်ဒိးဒုးသ့ၣ်ညါပဝဲစ့ၢ်ကီးလၢကစၢ်ယွၤန့ၣ် အိၣ်ဒီးလံာ်ကွဲးနီၣ်ကွဲးဃါ လၢဘၣ်ဃးဒီးစရီပတီၢ် လၢပတၢ်ဟဲစိာ်ဝဲဒၣ်တၢ်ဟ့ၣ်ဆူအအိၣ်, ကစၢ်ယွၤကွဲးနီၣ်ကွဲးဃါဝဲကၠၢ်ကၠၢ်နးနးလီၤ. ပထံၣ်န့ၢ်အီၤ တၢ်ဒိတၢ်တဲာ်ဖဲလံာ် 2 မိၤၡ့အခိၣ် 7, ဖဲလံာ် 2 မိၤၡ့အခိၣ် 7 ဆၢဖိ 10 တုၤလၢ 17 န့ၣ်, ယကဖးပၠးသုဆၢကတီၢ်ဖဲန့ၣ်အခါန့ၣ် ပှၤအံၣ်စရ့လး 12 ဒူၣ်, ဒီးကစၢ်ယွၤမၢဟဲစိာ်ဝဲဒၣ် တၢ်ဟ့ၣ်တၢ်လုၢ်ထီၣ် ဟဲမၤဘူၣ်တၢ်, ဒီး 12 ဒူၣ်န့ၣ်န့ၣ် အခိၣ်အိၣ်ဝဲဒၣ်တဂၤတဂၤတဂၤအခၢၣ်စးမ့ၢ်နီၤ, ဟဲစိာ်ဝဲဒၣ်တၢ်လုၢ်ထီၣ်ဝဲန့ၣ်, ဒီးယကဖးဝဲဟဲစိာ်ဝဲဒၣ်တၢ်ပှဲၤခါပှဲၤခါပှဲၤခါနီၤ, ဒီးတၢ်လၢလံာ်စီဆှံတဘ့ၣ်အပူၤန့ၣ်န့ၣ် ကစၢ်ယွၤတမၤလၢာ်ဂီၤဝဲနီတစဲးဘၣ်နီၤ, လံာ်ကပျံၤတကပျံၤန့ၣ်, တၢ်လၢမ့တမ့ၢ်တၢ်လၢအရ့တဒိၣ်ဘၣ်, အသူအသၣ်တအိၣ်ဘၣ်န့ၣ်န့ၣ် ကစၢ်ယွၤတဖၢနုာ်ဝဲဘၣ်. ကစၢ်ယွၤဖၢနုာ်ထဲတၢ်လၢအရ့ဒိၣ်လဲၣ်လဲၣ်လီၤ, တၢ်လၢယနာ်န့ၣ်န့ၣ်. အဃိန့ၣ်န့ၣ် ပှၤ 12 ဂၤဟဲစိာ်ဝဲဒၣ်တၢ်လုၢ်ထီၣ်တဘျီညါအံၤ, ပှၤအံၣ်စရ့လးဒီးအိၣ် 12 ဒူၣ်, ဘျီဒုးအခိၣ်အိၣ်ဝဲဒၣ် 12 ဂၤ, အခိၣ် 12 ဂၤန့ၣ်န့ၣ် ဟဲစိာ်ဝဲဒၣ်တၢ်မၤဘူၣ် တမံၤဃီခဲလၢာ်ခဲဆ့လီၤ. ပတဲအဒိ မ့မ့ၢ်အံသၣ်တဘိၣ် သိတကိး ညၣ်တလိၣ် ကိၣ်တလိၣ် ထံတကိး, အမ့ၢ်ဟဲစိာ်ဘၣ်ဖဲကၢ်န့ၣ်န့ၣ် ပှၤကဒီးအိၣ်ထီၣ်ဒံး 11 ဂၤလၢကဘၣ်ဟဲစိာ်ဝဲန့ၣ်န့ၣ် ဟဲစိာ်ဒီးတၢ်တမံၤဃီလီၤ. လံာ်စီဆှံကြၢးကွဲးလီၤဝဲလီၤ အိၣ်ဒံး 11 ဂၤန့ၣ်န့ၣ် ဟဲစိာ်တၢ်လုၢ်ထီၣ်တမံၤဃီလီၢ်လီၢ်လီၤ. ခီပညီမၤဖုၣ်လီၤဝဲကကန့ၣ်သ့ဒီး တလိၣ်ဘၣ်က့ၤကွဲးအီၤဒီး ညၣ်တလိၣ် ထံတကိး အံသၣ်တဘိၣ် က့ၤကွဲးအီၤဒီး 12 ဘျီဒီး နာ်ဂ့ၤန့ၣ် လၢလံာ်စီဆှံပူၤန့ၣ်န့ၣ် ဘၣ်တၢ်ကွဲးလီၤဝဲဒၣ် 12 ဝီ လီၤဂာ်လိာ်သး, တၢ်ဟဲလုၢ်ထီၣ် တၢ်ဟဲစိာ်ဒိၣ်မးဘူၣ်ဆူကစၢ်ယွၤအအိၣ်န့ၣ် အဃိဒီးကစၢ်ယွၤပာ်ဖျါထီၣ်ဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ် ကစၢ်ယွၤထံၣ်ဝဲဒၣ်လၢအရ့ဒိၣ်, ပသ့ၣ်ညါသ့လၢကစၢ်ယွၤပာ်သူၣ်ပာ်သးဝဲဒၣ်လၢတၢ်တခါအံၤမ့ၢ်တၢ်လၢအရ့ဒိၣ်အဃိန့ၣ်န့ၣ် အဝဲဖျါထီၣ်ဝဲဒၣ် 12 ဝီ လၢာ်ကၠီလီၤ. သုမ့ၢ်ချုးသုက့ၤဖးဖဲလံာ် 2 မိၤၡ့အခိၣ် 7 ယကစးထီၣ်ဖးဖဲဆၢဖိ 10 တုၤလၢ 17, ဒီးပဒိၣ်တဖၣ်န့ၣ် မၤဘူၣ်တၢ်လၢတၢ်ပာ်စီဆှံတၢ်လုၢ်လီၢ်အဂီၢ်, မုၢ်တနံၤလၢအဘၣ်ဟူအသး, ဒီးပဒိၣ်တဖၣ်မၤဘူၣ်အတၢ်မၤဘူၣ်လၢတၢ်လုၢ်လီၢ်အမဲာ်ညါလီၤ. ဒီးယွၤစံးဘၣ်စီၤမိၤၡ့, ဘၣ်မၤဘူၣ်အတၢ်မၤဘူၣ်လၢတၢ်ပာ်စီဆှံတၢ်လုၢ်လီၢ်အဂီၢ်န့ၣ် ပဒိၣ်တဂၤတနံၤ, ပဒိၣ်တ တဂၤတနံၤစုာ်စုာ်လီၤ. ခီပညီ ပှၤအံၣ်စရ့လးန့ၣ်န့ၣ် အိၣ်ဝဲဒၣ် 12 ဒူၣ်အခိၣ်န့ၣ် အိၣ်ဝဲဒၣ်တဂၤတဂၤမ့ၢ်ဧါ, ဖဲအံၤကိးဝဲဒၣ်လၢပဒိၣ်, ပဒိၣ်တဂၤတနံၤ တဂၤတနံၤ. ကဲတနံၤန့ၣ် ဘၣ်ဟဲကၠီမတၤလဲၣ်, ဆၢဖိ 12, ဒီးပှၤလၢအမၤဘူၣ်တၢ်မၤဘူၣ်လၢမုၢ်ခီၣ်ထံးနံၤ မ့ၢ်ယူဒၤအဒူၣ်ဖိ စီၤဟၤမံနဒၤအဖိခွါ စီၤနၤဃၡိၣ်လီၤ. ဒီးအတၢ်မၤဘူၣ်န့ၣ် မ့ၢ်သီတ့ၤစ့တဘ့ၣ် လီၤတယၢၢ်ၡက့လး 130, သလၢစ့တဖျၢၣ်လီၤတယၢၢ်ၡက့လး 70, ဒ်လီၢ်စီဆှံအၡက့လးအသိးန့ၣ် ပှဲၤဝဲခံမံၤလိာ်, ဒီးကိးကမူၣ်ဃါဃုာ်ဒီးသိလၢတၢ်မၤဘူၣ်ကိးအဂီၢ်. ဆၢဖိ 14, နီၣ်တၢၤထူတဘ့ၣ် လီၤတယၢၢ်ၡက့လး 10, ပှဲၤဝဲဒီးတၢ်နၢမူဆိးကဲၤ, ဖံးဖါဖိတဒု, သိဖါတဒု, သိဖိတနံၣ်ဖိတဒုလၢတၢ်လုၢ်မ့ၣ်အူအဂီၢ်, မဲာ်တဲးလဲးဖိတဒုလၢတၢ်လုၢ်တၢ်ဒဲးဘးအဂီၢ်, ဒီးဂီၤဖံးဖါခံဒု, သိဖါယဲၢ်ဒု, မဲာ်တဲးလဲးဖါယဲၢ်ဒု, သိဖိတနံၣ်ဖိယဲၢ်ဒုလၢတၢ်လုၢ်မၤဃူမၤဖိးအဂီၢ်လီၤ. အန့ၣ်မ့ၢ်စီၤဟၤမနဒၤအဖိခွါစီၤနၤဃၡိၣ်အတၢ်မၤဘူၣ်လီၤ. ခဲခဲအံၤ နမ့ၢ်စဲးဖးဒီးဆူညါကွ့ၢ်ကွ့ၢ်န့ၣ်န့ၣ် ပှၤအံၣ်စရ့လးဒီးလၢ အဂၤတဒူၣ်ဂၤဒီးကဟဲဒီး အခၢၣ်စးတဂၤဟဲကၠီဒီး တၢ်မၤဘူၣ်န့ၣ် နဖးန့ၣ်န့ၣ် တခါလီၢ်လီၢ်လီၤ. သၢဒူၣ်ဒူၣ်ဟဲဒီး နဖးဒီးဝဲန့ၣ်န့ၣ် တခါလီၢ်လီၢ်လီၤ. လံာ်စီဆှံတကွဲးဖုၣ်လီၤဝဲဘၣ်. လံာ်စီဆှံတကွဲးလၢအီၤကဒီး 11 ဒူၣ်န့ၣ်န့ၣ် အဟဲစိာ်တၢ်တမံၤဃီဒ် စီၤဃၡိၣ်ဟဲစိာ်ဝဲလီၤ. လံာ်စီဆှံတကွဲးန့ၣ်ဘၣ်. လံာ်စီဆှံကွဲးဖျါထီၣ်ဝဲဒီးတမံၤဃီလီၢ်လီၢ်န့ၣ်န့ၣ် 11 ဘျီ, ခဲလၢာ်ခဲဆ့ 12 ဘျီန့ၣ်. အဃိန့ၣ် ပာ်ဖျါထီၣ်ဝဲဒၣ်လၢ တၢ်ဝဲန့ၣ်မ့ၢ်ဒၣ်တၢ်ရ့ဒိၣ်, ကစၢ်ယွၤမၤနီၣ်မၤဃါဝဲ ခဲလၢာ်ခဲဆ့လီၤ. နဟဲဟ့ၣ်တၢ်, နဟဲစိာ်တၢ်မၤဘူၣ်လၢကစၢ်ယွၤအအိၣ်န့ၣ်န့ၣ် ကစၢ်ယွၤကွဲးနီၣ်ကွဲးဃါဝဲ ခဲလၢာ်ခဲဆ့လီၤ. ပသ့ၣ်ညါသ့လၢကစၢ်ယွၤထံၣ်ဝဲဒၣ်လၢတၢ်ဟဲလုၢ်ထီၣ်တၢ်ဆူကစၢ်ယွၤအအိၣ် တၢ်ဟဲစိာ်တၢ်မၤဘူၣ်န့ၣ်န့ၣ် မ့ၢ်တၢ်လၢအရ့ဒိၣ်လၢကစၢ်ယွၤအဂီၢ်. ဒီးပသ့ၣ်ညါစ့ၢ်ကီးလၢကစၢ်ယ့ၣ်ၡူးခရံာ်န့ၣ် အဝဲတသူလၢာ်ဂီၤတၢ်ဆၢကတီၢ်စ့ၢ်ကီးဘၣ်. နာ်က့ကစၢ်ယ့ၣ်ၡူးခရံာ်န့ၣ် ထံၣ်ဝဲဒၣ်လၢ ပကတဲလဲၣ် အတၢ်အကြၢးဒီးကၢၢ်ကီၢ်ဒီးတၢ်ဆၢကတီၢ်လၢ အကဆ့ၣ်နီၤဒီးကွၢ်ဝဲမ့ၢ် ပှၤဟဲစိာ်တၢ်မၤဘူၣ်န့ၣ်န့ၣ် ဟဲစိာ်ဝဲတၢ်မၤဘူၣ်ကၢ်လဲၣ် အိၣ်တဘျီကစၢ်ယ့ၣ်ၡူးခရံာ်ဆ့ၣ်နီၤဒီးကွၢ်ဝဲ. ကစၢ်ယ့ၣ်ၡူးခရံာ်န့ၣ် တၢ်တခါလၢအရ့မ့ၢ်တဒိၣ်ဘၣ်န့ၣ်န့ၣ် အတမၤလၢာ်ဂီၤတၢ်ဆၢကတီၢ်ဘၣ်. နာ်က့ကစၢ်ယ့ၣ်ၡူးခရံာ်စ့ၢ်ကီး ပာ်ဝဲလၢတၢ်ဝဲမ့ၢ်တၢ်လၢအရ့ဒိၣ်, မ့ၢ်ဘၣ်ဆ့ၣ်နီၤလၢတၢ်ဆၢကတီၢ်န့ၣ် ဆ့ၣ်နီၤကဲ, ကကွၢ်ဝဲထံၣ် ပှၤဟဲစိာ်တၢ်မၤဘူၣ်တဂၤတဂၤ ဟဲစိာ်တၢ်မၤဘူၣ်ကၢ်လဲၣ်, အိၣ်တဘျီကစၢ်ယ့ၣ်ၡူးခရံာ် ဆ့ၣ်နီၤဒီးကွၢ်ဝဲဒၣ် ပှၤဟဲစိာ်တၢ်မၤဘူၣ်တဂၤတဂၤတဂၤ, ဖဲလံာ်မၢ်ကူးအခိၣ် 12 ဆၢဖိ 41 တုၤလၢ 44, ယ့ၣ်ၡူးဆ့ၣ်နီၤဝဲဖဲပှၤဒၢနုာ်တၢ်မၤဘူၣ်အလီၢ်အမဲာ်ညါ လိၤလိၤအဖၢမုၢ်န့ၣ် ထံၣ်ပှၤတဖၣ်ဒၢနုာ်တၢ်မၤဘူၣ်လၢတၢ်မၤဘူၣ်အတလါတဖၣ်ပူၤလီၤ. ပှၤထူးပှၤတီၤအါဂၤဒၢနုာ် တိၢ်အါအါကလဲာ်လီၤ. အန့ၣ်ဝံၤ မုၣ်ကမဲလၢအဖှီၣ်တဂၤ ဟဲဒီးဒၢနုာ်လီၤဝဲတိၢ်ဂီၤမဲာ်ဖိခံဘ့ၣ်လၢအလီၤလၢတိၢ်တဘ့ၣ်န့ၣ်လီၤ. ယ့ၣ်ၡူးကိးဃီၤအပျဲၢ်အဘီၣ်တဖၣ်ဒီးစံးဘၣ်အဝဲသ့ၣ်, ယစံးဘၣ်သုတီတီလီၤ. မုၣ်ကမဲလၢအဖှီၣ်တဂၤအံၤ ဒၢနုာ်တၢ်မၤဘူၣ်လၢတလါအပူၤအါန့ၢ်ပှၤအဂၤတဖၣ်ခဲလၢာ်တက့ၢ်လီၤ. အဂ့ၢ်ဒ်လဲၣ်န့ၣ် အဝဲသ့ၣ်တဖၣ်ဟ့ၣ်မၤဘူၣ်လီၤဒၣ်အတၢ်အိၣ်ဘျဲၣ်အိၣ်စဲၤလီၤ. မ့မ့ၢ်လၢပှၤကဲဒိၣ်သ့ၣ်တဖၣ်န့ၣ် ဖျါလီၤလၢဟဲစိာ်တၢ်မၤဘူၣ်အါရၣ်နာ်က့ဟီဒုန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ် အဖျါအါန့ၢ်မုၣ်ကမဲနာ်က့ဟီဒု အဟဲစိာ်တၢ်လၢအိၣ်ဘျဲၣ်အိၣ်စဲၤလီၤမး. အစ့အိၣ်ဒံးဒီဒူၣ်ဒံး တၢ်လၢဟဲစိာ်န့ၣ်န့ၣ် ကဲလီၤတၢ်ဘျဲၣ်စဲၤလီၤ. မ့မ့ၢ်ပိာ်မုၣ်တဂၤအံၤ လၢအတၢ်ဖှီၣ်တၢ်ယာ်အပူၤ ဒၢနုာ်လီၤဝဲကယဲၢ်တၢ်အိၣ်ဒီးအီၤန့ၣ်ခဲလၢာ် တၢ်လၢကလုၢ်အီၣ်အသးသမူအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ဆ့ၣ်နီၤဒီးကွၢ်ဝဲ ဒီးတဲဒၣ်လၢမ့ၢ်လၢပိာ်မုၣ်တဂၤအံၤန့ၣ် ဟ့ၣ်တၢ်မၤဘူၣ်အါဒိၣ်န့ၢ်ဒံး သထ့ပှၤထူးပှၤတီၤလၢဟဲစိာ်တၢ်မၤဘူၣ်သ့ၣ်တဖၣ်န့ၣ် လံာ်စီဆှံတဆၢအံၤန့ၣ် လီၤဆီဒၣ်လိၤလိၤလၢနၤနၤယၤယၤလၢပအိၣ်လၢကီၢ်ချၢသ့ၣ်တဖၣ်အံၤ ပှၤကညီဖိလၢအိၣ်လၢကီၢ်ချၢသ့ၣ်တဖၣ်အံၤ အိၣ်ဒီးတၢ်ဖံးတၢ်မၤ အိၣ်ဒီးဟံၣ်ဒီးဃီ အိၣ်ဒီးကါ အိၣ်ဒီးကျိၣ်အိၣ်ဒီးစ့ နာ်က့န့ၣ်န့ၣ် နမ့ၢ်ဆိကမိၣ်ထံထံနီၤ ပအိၣ်လၢကီၢ်ချၢအံၤန့ၣ် ပစ့ပလဲၤပှ့ၤအီၣ် coffee တဘျီလၢာ်ဆံးဧါလဲၣ်, တနွံတဘျီပလဲၤအီၣ်ဒၣ်, ပတဲလၢပစ့တအိၣ်ဘၣ် ပစ့တအိၣ်ဘၣ် နာ်က့န့ၣ် ပလဲၤအီၣ် coffee န့ၣ် ပလဲၤကွၢ်ဒီးတၢ်ဂီၤမူန့ၣ် ပလဲၤအီၣ်ဝဲဒၣ် ကွဲးတဲာ်မ့ၢ်ဧါ, ကွဲးတဲာ်န့ၣ်ဒ်သိး ခီနီဧါမတၤ တၢ်သ့ၣ်တဖၣ်န့ၣ် ပလဲၤပှ့ၤဝဲဒၣ် iPhone iPad ပလဲၤပှ့ၤဆ့ကူဆ့ကၤလၢအသီအသီ ပပှ့ၤကါ ပပှ့ၤတၢ်သ့ၣ်တဖၣ်န့ၣ် နာ်က့တုၤလၢအိၣ်ဘှံးနံၤမ့ၢ်ဘၣ်လၢဒ်န့ၣ် အါတက့ၢ် ယပာ်သူၣ်ပာ်သးန့ၣ်န့ၣ် ယထံၣ်ဝဲဒၣ်ပှၤဟဲကၠီၤဝဲဒၣ်တၢ်ဘျဲၣ်တၢ်စဲၤ ဆူကစၢ်ယွၤအအိၣ်လီၤ. ပှၤဟဲကၠီၤထီၣ်စ့လီၤဖှံတဂၤတဘးခံဘး တဂၤတဘးခံဘး ဆွံနုာ်လီၤကန့ၣ်လီၤ. ကစၢ်ယ့ၣ်ၡူးခရံာ်ကွၢ်ဝဲဒၣ်ဒ်လဲၣ် ဖဲပှၤဟဲစိာ်တိၢ်မၤဘူၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ကွၢ်စ့ၢ်ကီးလၢနဟ့ၣ်ထဲထဲလဲၣ်ဒီးနပာ်တီၢ်ထဲထဲလဲၣ်. ပှၤထူးပှၤတီၤဖဲတဒူၣ်အံၤန့ၣ် ဟ့ၣ်တၢ်ဖျါအါတၢ်န့ၣ် ဟဲကၠီၤလီၤ တၢ်ဘျဲၣ်တၢ်စဲၤလီၤ. တဘၣ်မၤယကန့ၣ်ဘၣ်. နဘၣ်ထံၣ်အီၤလၢ တိၢ်မၤဘူၣ်န့ၣ်န့ၣ် ကစၢ်ယွၤပာ်ဝဲတၢ်လၢအရ့ဒိၣ် အပၣ်ဃုာ်ဒီးစ့ၢ်ကီးလၢ တၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤ. ဖဲနဟဲဘူၣ်ထီၣ်ဘါထီၣ်ကစၢ်ယွၤန့ၣ်န့ၣ် နမ့ၢ်ဟဲစိာ်လၢတိၢ်မၤဘူၣ်မးန့ၣ်န့ၣ် ကစၢ်ယွၤထံၣ်ဝဲဒၣ်လၢနတၢ်ဟဲဘူၣ်ထီၣ်ဘါထီၣ်တဘျီန့ၣ် အ complete အလၢထီၣ်ပှဲၤထီၣ်ဝဲဒၣ် ဖဲဖဲန့ၣ် နဘၣ်ဟဲစိာ်ဒီးတၢ်ဟ့ၣ်, ယတတဲနၤလၢနဘၣ်ဟဲစိာ်ဆံးအါဆံးအါဘၣ် အကဲဝဲဒၣ် နၤဒီးကစၢ်ယွၤအဘၢၣ်စၢၤလီၤ. ကစၢ်ယွၤကွၢ်ဝဲဒၣ်လၢအမျးကယၤလၢနဟဲစိာ်အဖီခိၣ်, နာ်က့မ့မ့ၢ်လီၤလၢပှၤကီၢ်ချၢအဂီၢ်ဒီး ယဆိကမိၣ်မ့မ့ၢ် ဟဲကၠီၤလီၤလီၤလၢစ့လီၤဖှံတဘးခံဘးကိးနွံဒဲး နာ်က့ဟီဒီး အစ့ဒီပီၢ်တၢ် အစ့ဒီ 50 တၢ်ဒိၣ်ဟီဒီး ကိးနွံဒဲး လဲၤတုၤလၢကွဲးတဲာ်ဆဲး လဲၤတုၤလၢ လဲၤပှ့ၤဆ့ကၤလၢ mall လဲၤပှ့ၤ iPad လဲၤပှ့ၤ iPhone လဲၤအီၣ် coffee လဲၤအီၣ်မတၤမတၤ တၢ်သ့ၣ်တဖၣ်န့ၣ်ဟံးန့ၢ် နာ်က့မ့ၢ်တုၤလၢဟဲတုၤအိၣ်ဘှံးနံၤလၢဒီး ဟဲကၠီၤလီၤ စ့လီၤဖှံအဘျဲၣ်စဲးယါန့ၣ်ဒီး ယဆိကမိၣ်တကြၢးတဘၣ်ဘၣ်. ယဆိကမိၣ်တကြၢးတဘၣ်လၢ ကစၢ်ယွၤတကြၢးဒီးတၢ်အဝဲန့ၣ်ဘၣ်. အလီၤဒ်သိး နဟဲဟ့ၣ်တၢ်ဘျဲၣ်တၢ်စဲးလၢကစၢ်ယွၤအအိၣ်လီၤ. အကဘၣ်မ့ၢ်တၢ်လၢ ဟဲထီၣ်လၢနသးပူၤ နီၢ်နီၢ်ကီၢ်ကီၢ်, ကစၢ်ယွၤနၢ်ပၢၢ်နၤ ကစၢ်ယွၤတမၤဆူၣ်နၤဘၣ်, ကစၢ်ယွၤကွၢ်လၢနသးအီၤ. နမ့ၢ်ကဲပှၤကၠိဖိ နတၢ်အိၣ်သးကစၢ်ယွၤသ့ၣ်ညါဝဲ, နမ့ၢ်ကဲဝဲဒၣ်ပှၤမၤတၢ်ပတီၢ်မုၢ်ဖိ ကစၢ်ယွၤကွၢ်ဝဲ ကစၢ်ယွၤသ့ၣ်ညါဝဲ, နမ့ၢ်ကဲပှၤမၤတၢ်လၢတၢ်ဟဲနုာ်ဒိၣ်ထီၣ်ဂၤဒီး, နမ့ၢ်ကဲဝဲဒၣ်လၢမုၢ်ကျိၤဝဲၤကွာ် မၤမုၢ်ကျိၤဝဲၤကွာ် တၢ်ဟဲနုာ်ဒိၣ်ထီၣ်ဂၤဒီး, ကစၢ်ယွၤကွၢ် ကစၢ်ယွၤထံၣ်ဝဲခဲလၢာ်ခဲဆ့လီၤ. အဃိန့ၣ် တၢ်လၢတိၢ်မၤဘူၣ်န့ၣ် အကဲတၢ်လၢအရ့ဒိၣ်နီၢ်ကီၢ်ကီၢ်လီၤ. လၢညါန့ၣ် ယဲန့ၣ်ယတဆိကမိၣ်ယတပာ်သူၣ်ပာ်သးဘၣ်, တုၤလၢခါဘၣ်အိၣ်ဘှံးနံၤ ယလဲၤထီၣ်ထုးကရီလီၤ တိၢ်မၤဘူၣ် ယဟးလူၤစးပှၤကညီမတၤလၢ ပှၤဟ့ၣ်ယၤလီၤဖှံတဘးလၢဆူန့ၣ်ဝံၤလီၤတၢ်မံၤယန့ၣ်, တဘၣ်မၤယန့ၣ်ဘၣ်. မ့မ့ၢ်လၢ ပှၤအိၣ်လၢတၢ်ဒုးတၢ်ယၤအလီၢ် လၢထံလီၢ်ကီၢ်ပူၤမတၤ ကဘၣ်က့ၤဖံးက့ၤမၤမတၤ ခဲအံၤတၢ်အိၣ်သးတဂ့ၤဒံးဘၣ်သ့ၣ်တဖၣ်န့ၣ်ဒုး ယနာ်လၢကစၢ်ယွၤနၢ်ပၢၢ်ဝဲလီၤ တဘၣ်နီတမံၤဘၣ်. နာ်က့လီၤဆီဒၣ်ပှၤအိၣ်လၢကီၢ်ချၢသ့ၣ်တဖၣ်အံၤန့ၣ် တဘၣ်မၤယန့ၣ်တဂ့ၤ, တဘၣ်ဟဲကၠီၤတၢ်ဘျဲၣ်စဲးဆူကစၢ်ယွၤအအိၣ်တဂ့ၤ, ကစၢ်ယွၤတတူၢ်လိာ်ဝဲဘၣ်. တဘျီခီနထံၣ်ကပှၤတနီၤအသူဝဲဒၣ် တၢ်ဂီၤမူတဖျၢၣ်န့ၣ် အသူဝဲဝံၤလံ တုၤလၢ အန့ၢ်ဒီးတၢ်ဂီၤမူလၢအသီတဖျၢၣ် ကပှ့ၤလၢအသီတဖျၢၣ် အလီၢ်လံၤတဖျၢၣ်န့ၣ် လဲၤဟ့ၣ်လီၤလၢသရိာ်, မၢသရိာ်သူက့ၤတၢ်လီၢ်လံၤ, တၢ်သ့ၣ်တဖၣ်န့ၣ်န့ၣ် တဘၣ်မၤယန့ၣ်တဂ့ၤ, နလဲၤဟ့ၣ်ကစၢ်ယွၤတတူၢ်လိာ်ဝဲဘၣ်, တဘၣ်ဟ့ၣ်တၢ်ဘျဲၣ်တၢ်စဲးဆူကစၢ်ယွၤအအိၣ်တဂ့ၤ, ဟ့ၣ်တၢ်လၢအဂ့ၤကတၢၢ်ဆူကစၢ်ယွၤအအိၣ်. လၢလီၢ်ခံကတၢၢ် ယအဲၣ်ဒိးပာ်တီၢ်လံာ်စီဆှံတဆၢအံၤ ဖဲလံာ်ရိမ့ၤခိၣ် 14 ဆၢဖိ 12, မ့မ့ၢ်ဒ်န့ၣ်ဒီး ပဝဲကိးဂၤဒဲး ပကဘၣ်ဟ့ၣ်တၢ်စံးဆၢလၢကစၢ်ယွၤလၢပကစၢ်ဒၣ်ပဝဲအဂ့ၢ်န့ၣ်လီၤ. မုၢ်နံၤဝဲန့ၣ် ဟဲကတုၤဝဲဒၣ်လၢနၤနၤယၤယၤန့ၣ်န့ၣ် ပကဘၣ်က့ၤဟ့ၣ်က့ၤတၢ်စံးဆၢကိးဂၤဒဲးလီၤ. ဒီးပဘၣ်က့ၤဟ့ၣ်က့ၤတၢ်စံးဆၢန့ၣ် ပၣ်ဃုာ်ဒီးစ့ၢ်ကီးလၢပတၢ်သူၣ်ကျိၣ်သူစ့ ပတၢ်ဟဲစိာ်တိၢ်မၤဘူၣ်, ကျိၣ်စ့လၢပသူအီၤန့ၣ်န့ၣ် အလဲၤဃုာ်ဒီးလၢတၢ်သးခုကစီၣ်အဂီၢ်ဧါ, အလဲၤဃုာ်ဒီးလၢကစၢ်ယွၤဘီမုၢ်အဂီၢ်ဧါ, အလဲၤဃုာ်ဒီးလၢတၢ်လဲၤဟးအိၣ်သကိးဖိၣ်ဃဲမုၣ်ကမဲစ့ၢ်ကီးဧါ, တၢ်သ့ၣ်တဖၣ်န့ၣ် ပကဘၣ်က့ၤဟ့ၣ်တၢ်စံးဆၢဆူကစၢ်ယွၤအအိၣ်, ဒီးတၢ်လၢအဒိၣ်ကတၢၢ်န့ၣ်န့ၣ် အကဲဝဲဒၣ်နသး, ကစၢ်ယွၤကွၢ်ဝဲဒၣ်လၢနသး, နမၤအီၤလၢဒ်သိး ပှၤတနီၤ နဟဲတဲထီၣ်ယဲလၢသးထီၣ်ဒၣ်အၢ ပှၤတဂၤ တဲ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 စ့ဒီယုၢ် ကွံာ်လီၤညီစ့ဖဲတပီၢ်, မ့ၢ်ကွံာ်လီၤညီစ့ဖဲတကလးဖိ, နမၤယါန့ၣ် ကစၢ်ယွၤတတူၢ်လိာ်ဝဲဘၣ်. နစ့မ့ၢ်အါန့ၣ် ကစၢ်ယွၤတတူၢ်လိာ်ဝဲဘၣ်. ကစၢ်ယွၤကွၢ်ဒၣ်လၢနသး, တၢ်ဟဲထီၣ်လၢနသးပူၤယကလဲၣ်, နထံၣ်လၢကစၢ်ယွၤဘီမုၢ်န့ၣ် အရ့ဒိၣ်ဧါ, နပာ်လုၢ်ပာ်ပှ့ၤဝဲဒၣ်တၢ်ဟဲအိၣ်သကိး, တၢ်ဟဲဘူၣ်ထီၣ်ဘါထီၣ်သကိး, တၢ်ဟဲဃီၤဆူကစၢ်ယွၤအအိၣ်တဘျီညါအံၤ လၢကစၢ်စီၤပၤအအိၣ်န့ၣ်န့ၣ် နပာ်လုၢ်ပာ်ပှ့ၤကစၢ်ယွၤထဲထဲလဲၣ်, နဟဲစိာ်ဃုာ်ဒီးတၢ်ဟ့ၣ်ထဲထဲလဲၣ်. နသးပူၤန့ၣ်အိၣ်ကလဲၣ်, ကစၢ်ယွၤကွၢ်ဝဲကန့ၣ်. တနံၤညါအံၤပကတဲပာ်ပှဲၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.